လံာ်ထါစံးထီၣ်ပတြၢၤ ယ 70 န့ၣ် လၢအပူၤကွံာ်ဒုးပတပာ်သူၣ်ပာ်သးဘၣ်. ဘၣ်ဆၣ်သနာ်က့ ယနၢ်ပၢၢ်လၢ COVID ဟဲဘၣ်အဆၢကတီၢ်န့ၣ် ပှၤအါဂၤပာ်သူၣ်ပာ်သးဒီးရူးဝဲဒၣ်ထါစံးထီၣ်ပတြၢၤ ယ 70 မ့ၢ်နီၤ. လၢအပူၤကွံာ်ဒုး ပဝဲခရံာ်ဖိသ့ၣ်တဖၣ် ပရူးညီနုၢ်ထါစံးထီၣ်ပတြၢၤ 23, 23 ဒီးပလဲၤခီဖျိဝဲဒၣ်, ဒီးတုၤမ့ၢ် COVID ဒီး ကစၢ်ယွၤမၤအါထီၣ်န့ၢ်ပှၤ လံာ်စီဆှံတဆၢ လၢအမ့ၢ်ဝဲဒၣ်ထါစံးထီၣ်ပတြၢၤ 70 လီၤ. ထါစံးထီၣ်ပတြၢၤ 70 ပာ်ဖျါထီၣ်ဝဲဒၣ် ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးအလီၢ်လၢပဂီၢ် အစိၤစိၤအဃၣ်ဃၣ်လီၤ. ကစၢၢ်ကလိတချုးအိၣ်ဒံးဘၣ် ဒီးနတချုးတ့ဒံးဘၣ်ဟီၣ်ခိၣ်လၢၢ်ခိၣ်ဒီး နဲဒၣ်အံၤ, နမ့ၢ် နဲဒၣ်အံၤလၢပျၢၤလၢကစၢၢ် နမ့ၢ်တၢ် နမ့ၢ်ယွၤအစိၤစိၤအဃၣ်ဃၣ်လီၤ. နဒုးက့ၤက့ၤပှၤကညီဆူတၢ်လီၢ်ကလဲတၢ်, ဒီးနစံးက့ၤက့ၤတက့ၢ် ပှၤကညီဖိသ့ၣ်ဧၢ. အဂ့ၢ်ဒ်အံၤ, လၢနမဲာ်ညါန့ၣ် အမုၢ်နံၤ 1000 မၤအသးဒ်မုၢ်ဟါတနံၤလၢအပူၤကွံာ်အသိး, ဒီးဒ်တၢ်ဆိးသီတတီၤလၢမုၢ်နၤအသိးန့ၣ်လီၤ. အဃိသတးဒီး လံာ်ထါစံးထီၣ်ပတြၢၤအယုၢ် 70 အတၢ်မ့ၢ်တၢ် လၢ 1 တုၤလၢ 4 န့ၣ် ပကဟံးန့ၢ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ယွၤအထူအယိာ်လီၤ. Eternity God မ့ၢ်နီၤ. ပသ့ၣ်ညါလၢကစၢ်ယွၤန့ၣ် မ့ၢ်ကစၢ်ယွၤအထူအယိာ်လီၤ. ဒီးပဝဲသ့ၣ်တဖၣ်စ့ၢ်ကီး ပတူၢ်လိာ်လီၤမ့ၢ်နီၤ. ဒီးကစၢ်ယွၤအတၢ်မ့ၢ်တၢ်လၢအမ့ၢ်အထူအယိာ်န့ၣ် ပကမၤလိသကိးလၢတနံၤညါအံၤ, ဘၣ်သ့ၣ်သ့ၣ် ပကဝဲသ့ၣ်တဖၣ် ပကနၢ်ဟူဘူးလံ, ဘၣ်ဆၣ်သနာ်က့ ပမ့ၢ်နၢ်ဟူဘူးဒီး ကမ့ၢ်စ့ၢ်ကီး တၢ်မၤသီထီၣ်က့ၤအသီတဘျီ လၢတၢ်ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ဒီးပှၤမ့ၢ်ထုကဖၣ်, ပှၤအါတက့ၢ် ပမ့ၢ်ထုကဖၣ်န့ၣ် ပထုကဖၣ်ညီနုၢ်ဒီးစံးဝဲဒၣ် အိၣ်လီၤထူလီၤယိာ်မ့ၢ်နီၤ. လီၤထူလီၤယိာ်ပၢ်စီဆှံဧၢ, လီၤထူလီၤယိာ်ပၢ်ဧၢလီၤ. အဃိသတးဒီးကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်လၢအအိၣ်လီၤထူလီၤယိာ်, ဒီးအိၣ်ပာ်စၢၤလၢပျၢၤလၢကစၢၢ်လၢဟီၣ်ခိၣ်လီၤ. အိၣ်တ့ၢ်ဝဲလၢအပူၤကွံာ်, ဒီးအိၣ်တ့ၢ်ဝဲဒၣ်လၢခဲအံၤ, ဒီးကအိၣ်ဆူညါလီၤထူလီၤယိာ်န့ၣ်လီၤန့ၣ်, ပဝဲပှၤခရံာ်ဖိသ့ၣ်တဖၣ်ပနာ်, ဒီးပတူၢ်လိာ်, ဒီးကဲထီၣ်စ့ၢ်ကီးတၢ်မ့ၢ်တၢ်လၢပယွၤတဂၤန့ၣ်မ့ၢ်ကစၢ်လၢအလီၤထူလီၤယိာ်လီၤ. မ့မ့ၢ်ပှၤကူၣ်ဘၣ်ကူၣ်သ့လၢအဃုနၢ်ပၢၢ်ဝဲဒၣ် ကစၢ်ယွၤအထူဂ့ၤယွၤဂ့ၤမ့ၢ်နီၤ, ဘၣ်ဃးဒီး theology အဝဲပာ်ဖျါထီၣ်ဝဲဒၣ်လၢ ကစၢ်ယွၤအိၣ်ဒီးအသူးအသ့ၣ်အစိကမီၤသ့ၣ်တဖၣ်လီၤ. အဃိသတးဒီးကတီၢ်နၣ်ရံၣ်ခဲ ယွၤအထူအယိာ်အစိကမီၤ လၢပကမၤလိသကိးတၢ်ဂ့ၢ်န့ၣ် တၢ်ဂ့ၢ်တၢတဘီန့ၣ် ယွၤလၢအအိၣ်လၢတၢ်လီၢ်ကိးပူၤ, တၢ်ဆၢကတီၢ်ကိးအကတီၢ်ဒဲးမ့ၢ်နီၤ. လၢအဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢအထူဂ့ၤယွၤဂ့ၤအကျိာ်ဒုးမ့ၢ်ဝဲဒၣ် the God of omnipresent မ့ၢ်နီၤ. အဃိသတးဒီး ယွၤလၢအအိၣ်လီၤထူလီၤယိာ်မ့ၢ်နီၤ, ယွၤလၢအအိၣ်လၢတၢ်လီၢ်ကိးပူၤဒဲး, ဒီးအိၣ်လၢတၢ်ဆၢကတီၢ်ကိးကတီၢ်ဒဲးတဂၤအံၤန့ၣ် မ့ၢ်ယွၤလၢပဘါတ့ၢ်အီၤတဂၤန့ၣ်လီၤ. စီၤဒၤဝံးပာ်ဖျါထီၣ်ဝဲဒၣ်လၢလံာ်ထါစံးထီၣ်ပတြၢၤ 139 အဆၢဖိ 7 တုၤလၢ 9 မ့ၢ်နီၤ. ယကလဲၤပူၤကွံာ်လၢနသးဆူလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါဆူလဲၣ်. ယမ့ၢ်ဟံးန့ၢ်မုၢ်ဂီၤအဒံးဆ့ဒီး အိၣ်လၢပီၣ်လဲၣ်အကတၢၢ်ဒီး, နစုကဆှၢယၤဖဲန့ၣ်စ့ၢ်ကီး, ဒီးနစုထွဲကဟံးဃာ်ယၤလီၤ. အဃိသတးဒီးစီၤဒၤဝံးပလၢၢ်ဘၣ်လၢအတၢ်အိၣ်မူအတၢ်လဲၤခီဖျိအပူၤ, စးထီၣ်လၢအဝဲမ့ၢ်ဝဲဒၣ်ပှၤကွၢ်သိ, ဒီးတုၤလီၤလၢအဝဲကဲထီၣ်ဝဲဒၣ်စီၤပၤ, ဒီးတုၤလီၤလၢအသးသမူအကတၢၢ်တပူၤန့ၣ် အဝဲပလၢၢ်ဘၣ်လၢကစၢ်ယွၤန့ၣ်အိၣ်လၢအဂီၢ်လၢတၢ်လီၢ်ကိးပူၤဒဲး, ဒီးကိးဆၢကိးကတီၢ်ဒဲးန့ၣ် ကစၢ်ယွၤအိၣ်ဒီးအီၤန့ၣ်လီၤ. ဒ်စီၤဒၤဝံးပလၢၢ်ဘၣ်အသိးန့ၣ် စီၤဒၤဝံးမ့ၢ်လဲၤခီဖျိတၢ်အိၣ်မူအကီအခဲတဘျီဘၣ်တဘျီ, ကစၢ်ယွၤအိၣ်ဝဲအဃိသတးဒီးကစၢ်ယွၤမၤဘံၣ်မၤဘၢအီၤ, ဒီးကစၢ်ယွၤခူဘံကယာ်ဘၢအီၤလၢဒုၣ်ဒါသ့ၣ်တဖၣ်အစုပူၤ, ဒီးကစၢ်ယွၤခူဘံကယာ်ဘၢအီၤလၢဆၣ်ဖိကီၢ်ဖိအအၢသ့ၣ်တဖၣ်အစုပူၤ, ဒီးအဝဲပလၢၢ်ဘၣ်ဝဲအသိးန့ၣ်, ပတၢ်အိၣ်မူအတၢ်လဲၤခီဖျိ, ပမ့ၢ်တလဲၤခီဖျိဘၣ်ထဲသိးစီၤဒၤဝံးသနာ်က့, လၢပတၢ်လဲၤခီဖျိအပူၤန့ၣ် ပပလၢၢ်ဘၣ်လၢကစၢ်ယွၤန့ၣ်အိၣ်ဝဲဒၣ်လၢတၢ်လီၢ်ကိးပူၤဒဲးလီၤ. ဒီးတၢ်ဆၢကတီၢ်ကိးကတီၢ်ဒဲးစ့ၢ်ကီး ကစၢ်ယွၤအိၣ်လၢပဂီၢ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပထံၣ်ဘၣ်ဝဲဒၣ်စီၤအံၤစဲးအဖိအိၣ်ဝဲဒၣ်ခံဂၤ, လၢအမ့ၢ်စီၤဧ့ၡီၤဒီးစီၤယၤကိာ်လီၤ. စီၤယိၤၡူးဒီးစီၤယၤကိာ် ခီဖျိလၢ အဝဲသ့ၣ်တဖၣ်အပၢ်အတၢ်အဲၣ်ဒိးစံးအါစှၤအီၤအဃိသတးဒီး ပမ့ၢ်တဲလၢအပူၤန့ၣ် စီၤယၤကိာ်န့ၣ် ဟံးန့ၢ်ဝဲဒၣ် အဝဲၢ်အတၢ်ဆိၣ်ဂ့ၤသ့ၣ်တဖၣ်, ဒီးအဝဲၢ်န့ၣ်ပူထီၣ် အဝဲၢ်န့ၣ်ပာ်လီၤလၢကမၤသံစီၤယၤကိာ်လီၤ. ဒီးစီၤယၤကိာ်န့ၣ် အဝဲလဲၤတုၤလၢတၢ်လီၢ်တတီၤန့ၣ် အဝဲမံမီၢ်ဝဲဒၣ်တၢ်ဒီးအဝဲထံၣ်ဝဲဒၣ်ကလူးသ့ၣ်တဖၣ် လဲၤထီၣ်ဒီးဟဲက့ၤလီၤ လဲၤထီၣ်ဒီးဟဲက့ၤလီၤ, ဒီးအဝဲပလၢၢ်ဘၣ်ဝဲဒၣ်တၢ်လီၢ်ဝဲအံၤန့ၣ် ကစၢ်ယွၤအိၣ်စ့ၢ်ကီးလီၤ. အဝဲဆိကမိၣ်လၢတၢ်လီၢ်န့ၣ်အိၣ်ဒၣ် ကစၢ်ယွၤအိၣ်ဒၣ်ထဲအံၣ်စရ့လးအပူၤလီၤ. ဒီးတုၤမ့ၢ်အဝဲမံပၢၢ်ထီၣ်ဒီးအဝဲပလၢၢ်ဘၣ်အီၤ ကစၢ်ယွၤအိၣ်လၢတၢ်လီၢ်ကိးပူၤဒဲးလီၤ. အဃိသတးဒီး ဆၢကတီၢ်ခဲအံၤန့ၣ် လၢပအိၣ်လၢကီၢ်ပယီၤပူၤကစၢ်ယွၤအိၣ်, လၢပအိၣ်လၢကီၢ်အဲကလံးကစၢ်ယွၤအိၣ်, လၢပမ့ၢ်လဲၤလၢပှၢ်လၢ်ကျါကစၢ်ယွၤအိၣ်, ဒီးပအိၣ်ခူသူၣ်လၢကစၢ်ယွၤအမဲာ်ညါတသ့ဘၣ်န့ၣ် အလီၢ်အဆဲးဃဲၤလၢပကဘၣ်သ့ၣ်ညါန့ၣ်လီၤ. လံာ် 1 မိၤၡ့အဆၢဒိၣ် 16 အဆၢဖိ 4, ဒီးဆူညါအပူၤန့ၣ် ပကဖးဘၣ်ဝဲဒၣ် နီၢ်စၤရါ အဝဲဆိကမိၣ်လၢအသးပှၢ်လံ, ဒီးအဖိတအိၣ်လၢၤဘၣ်အဃိဒီး အဝဲမၢဝဲဒၣ်စီၤအၤဘြၤဟၣ် ကဟံးန့ၢ်ဝဲဒၣ်အကူၣ်ပိာ်မုၣ်လၢအမ့ၢ်ဝဲဒၣ်နီၢ်ဟၤကၤလီၤ. ဒီးနီၢ်ဟၤကၤသ့ၣ်ညါလၢအဟုအသးအိၣ်ထီၣ်တဘျီန့ၣ် ပာ်ထီၣ်ထီအသးလၢအကစၢ်မုၣ်နီၢ်စၤရါအဖီခိၣ်, ဒ်အကစၢ်မုၣ်န့ၣ် တမ့ၢ်လၢတၢ်နီတမံၤဘၣ်လၢအဂီၢ်န့ၣ်လီၤ. ဒီးလၢတၢ်န့ၣ်အဃိသတးဒီး နီၢ်စၤရါလၢအမ့ၢ်အကစၢ်မုၣ်န့ၣ် သးဖျိးအီၤဒီး တၢၢ်အီၤလၢစီၤအၤဘြၤဟၣ်မး ပကတဲလၢအပူၤန့ၣ်, ဒီးစီၤအၤဘြၤဟၣ်စ့ၢ်ကီးတဲဘၣ်နီၢ်စၤရါ မ့ၢ်ဒၣ်နကူၣ်ပိာ်မုၣ်လီၤ, မၤတၢ်ဖဲနအဲၣ်ဒိးမၤန့ၣ်တက့ၢ်. ဒီးဖဲန့ၣ်အဆၢကတီၢ်န့ၣ် နီၢ်စၤရါန့ၣ် အဝဲသးဒိၣ်ထီၣ်ဝဲဒၣ်နီၢ်ဟၤကၤအဃိသတးဒီး ဒိအီၣ်တီၢ်အီၤမၤဆါအီၤ ဒီးတူၢ်ဝဲဒၣ်တပှဲၤဘၣ်နီၤ, နီၢ်ဟၤကၤန့ၣ်တူၢ်ဝဲဒၣ်တပှဲၤလၢၤဘၣ်အဃိသတးဒီး ပကတဲလၢအပူၤန့ၣ် အဝဲဃ့ၢ်ထွါထီၣ်ဝဲဒၣ်လၢ စီၤအၤဘြၤဟၣ်အဟံၣ်မးနီၤ, ဒီးလဲၤအိၣ်လၢပှၢ်လၢ်ကျါန့ၣ်လီၤ. ဒီးအဝဲဖဲအအိၣ်လၢပှၢ်လၢ်ကျါန့ၣ် ဖဲထံထီၣ်ပၢၢ်အကပၤအခါန့ၣ် အဝဲထံၣ်ဝဲဒၣ်ကလူးတဂၤထံၣ်အီၤ, ဒီးသံကွၢ်အီၤလီၤနီၤ. သံကွၢ်ဝဲဒၣ်နီၢ်စၤရါအကူၣ်ပိာ်မုၣ်နီၢ်ဟၤကၤ လၢနဟဲလၢလဲၣ် နကလဲၤဆူလဲၣ်. ဒီးနီၢ်ဟၤကၤန့ၣ်တဲဆၢဝဲဒၣ်လၢအဃ့ၢ်ထီၣ်ကွဲၤဆူအကစၢ်မုၣ်နီၢ်စၤရါအအိၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ကလူးတဲဆၢတၢ်ဒီးအီၤ, အဃိဒီးပိာ်မုၣ်န့ၣ် ကိးထီၣ်ကစၢ်ယွၤလၢအမ့ၢ်ဝဲဒၣ်ထံယၤမးနီၤ, ထံယၤအကစၢ်လီၤမးနီၤ. အဃိသတးဒီးပမ့ၢ်ကွၢ်ဝဲဒၣ်နီၢ်ဟၤကၤ တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်. နီၢ်ဟၤကၤတသ့ၣ်ညါကစၢ်ယွၤဘၣ်. ဘၣ်ဆၣ်ကစၢ်ယွၤသ့ၣ်ညါအီၤ, ဒီးကစၢ်ယွၤထံၣ်အီၤလီၤ. အဃိသတးဒီးပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပမ့ၢ်သ့ၣ်ညါကစၢ်ယွၤဒီးကစၢ်ယွၤကထံၣ်ပှၤဒိၣ်န့ၢ်ဒ်အံၤ, အဃိသတးဒီးအလီၢ်အဆဲးဃဲၤလၢ ပဝဲသ့ၣ်တဖၣ်န့ၣ် ကစၢ်ယွၤအိၣ်လၢတၢ်လီၢ်ကိးပူၤဒဲးထံၣ်ပှၤန့ၣ်လီၤ. အဃိသတးဒီးပာ်ဖျါထီၣ်ဝဲဒၣ် the God who see me, အအံၤမ့ၢ်ဝဲဒၣ် God, ကစၢ်ယွၤန့ၣ်မ့ၢ်ဝဲဒၣ် omnipresent, လၢယွၤလၢအအိၣ်လၢတၢ်လီၢ်ကိးပူၤဒဲး, ဒီးတၢ်ဆၢကတီၢ်ကိးပူၤဒဲး, တၢ်ဆၢကတီၢ်ကိးခါဒဲးအပူၤန့ၣ်လီၤ. အဃိသတးဒီး ယွၤလၢအအိၣ်လၢတၢ်လီၢ်ကိးပူၤဒဲးန့ၣ်, ဒီးဆၢကတီၢ်ကိးပူၤဒဲး, ကိးဆၢကတီၢ်တဂၤန့ၣ် ထံၣ်လီၤပဝဲနၤယၤသ့ၣ်တဖၣ် ကိးအကတီၢ်ဒဲး, ဒီးပကမူသကိးအဂ့ၤကတၢၢ် ဒီးပကမၤသကိးအဂ့ၤကတၢၢ်တက့ၢ်န့ၣ် မ့ၢ်စ့ၢ်ကီးတၢ်အကါဒိၣ်လီၤ. ကစၢ်ယွၤအံၤ ကမၤစၢၤပှၤလီၤ. အဃိသတးဒီးဖဲလၢပအိၣ်တၢ်လီၢ်တပူၤလၢ်လၢ်န့ၣ်, ဖဲလၢပအိၣ်တၢ်ဆၢကတီၢ်တပူၤလၢ်လၢ်မ့ၢ်ဂ့ၤ, တၢ်လၢအမ့ၢ်လိၣ်ဒီးပှၤ ကစၢ်ယွၤမ့ၢ်ထံၣ်ဒီး ကစၢ်ယွၤကမၤစၢၤပှၤလီၤ. ကစၢ်ယွၤထံၣ်ဝဲဒၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်ကိးဂၤဒဲးလီၤ. အဃိသတးဒီးအလီၢ်ဆဲးဃဲးလၢပကဘၣ်အိၣ်မူ ဒ်တၢ်ဘၣ်ယွၤအသးလၢကစၢ်ယွၤထံၣ်ပှၤအဖီခိၣ်, ဒီးတၢ်ဆၢကတီၢ်အဖီခိၣ်စ့ၢ်ကီး ကစၢ်ယွၤထံၣ်ပှၤလီၤ. တဘျီဘျီန့ၣ် ပဆိကမိၣ်လၢမုၢ်ဟါလီၤလံ ကစၢ်ယွၤထံၣ်ပှၤတသ့ဘၣ်. စီၤအၤဒၣ်ဒီးနီၢ်အံၤအူ, အဝဲသ့ၣ်တဖၣ်ဖဲလၢကစၢ်ယွၤဟဲလၢအအိၣ်ဒီးအဝဲသ့ၣ်တဖၣ်အိၣ်ခူသူၣ်ဝဲ, ဘၣ်ဆၣ်သနာ်က့ပထံၣ်လၢကစၢ်ယွၤထံၣ်အီၤလီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပဘၣ်သ့ၣ်ညါလၢ ယွၤလၢပဘါအီၤ မ့ၢ်ကစၢ်တဂၤလၢအမ့ၢ်ဝဲဒၣ် omnipresent, ယွၤလၢအအိၣ်လၢတၢ်လီၢ်ကိးပူၤဒဲး, တၢ်ဆၢကတီၢ်ကိးဆၢကတီၢ်ဒဲးန့ၣ်လီၤ. အဃိသတးဒီး ကစၢ်ယွၤ အတၢ်မ့ၢ်တၢ်လၢတၢ်ဆၢကတီၢ်လၢပဂီၢ်သ့ၣ်တဖၣ်ကိးဆၢကိးကတီၢ်ဒဲးန့ၣ် ပကအိၣ်မူလၢကစၢ်ယွၤအတၢ်ဘၣ်သးကိးဆၢကတီၢ်ဒဲး, ကစၢ်ယွၤထံၣ်ပှၤဒီးကသးခု, ဒီးကစၢ်ယွၤကသးမံလၢပတၢ်မ့ၢ်တၢ်သ့ၣ်တဖၣ်အဖီခိၣ်န့ၣ် မ့ၢ်ဝဲဒၣ်ပကဟံးန့ၢ်ဝဲဒၣ် ဒီးပကသ့ၣ်ညါဝဲဒၣ်လၢ God is omnipresent, ကစၢ်ယွၤအိၣ်ဝဲဒၣ်လၢတၢ်လီၢ်ကိးပူၤဒဲး, ဒီးကိးဆၢကိးကတီၢ်န့ၣ်ထံၣ်ပှၤ, အဃိသတးဒီး အလီၢ်ဆဲးဃဲးလၢပကအိၣ်မူဒ်တၢ်ဘၣ်ယွၤအသး, ပတၢ်လိၣ်သ့ၣ်တဖၣ်စ့ၢ်ကီး ကစၢ်ယွၤကမၤစၢၤပှၤန့ၣ်လီၤန့ၣ် မ့ၢ်ဝဲဒၣ်တၢတဘီလၢယွၤအတၢ်မ့ၢ်တၢ် လၢအမ့ၢ်ဝဲဒၣ် theology ပှၤဃုသ့ၣ်ညါထူဂ့ၢ်ယွၤအဂ့ၢ်သ့ၣ်တဖၣ်ပာ်ဖျါအသိးန့ၣ် ပပာ်ဖျါထီၣ်ဒီး ပကသ့ၣ်ညါနၢ်ပၢၢ်အါထီၣ် ကစၢ်ယွၤန့ၣ်ထံၣ်ပှၤ, ကစၢ်ယွၤန့ၣ်အိၣ်လၢတၢ်လီၢ်ကိးပူၤဒဲးန့ၣ်လီၤန့ၣ် မ့ၢ်ဝဲဒၣ်တၢတဘီန့ၣ်လီၤ. ဒီးခံဘီတဘီလၢ အဝဲသ့ၣ်တဖၣ်ဃုသ့ၣ်ညါဝဲဒၣ်ကစၢ်ယွၤအတၢ်မ့ၢ်တၢ်န့ၣ် ယွၤလၢအသ့ၣ်ညါတၢ်ခဲလၢာ်ဒီး God is omniscient မ့ၢ်နီၤ. အဃိသတးဒီးပှၤလၢအသ့ၣ်ညါတၢ်ခဲလၢာ်, မုၢ်မဆါတနံၤပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကူၣ်ဘၣ်ကူၣ်သ့ AI န့ၣ် နမ့ၢ်သံကွၢ်အီၤတၢ်တခါတခါန့ၣ် သ့ၣ်ညါတၢ်ဒိၣ်န့ၢ်ပသ့ၣ်ညါ တဘျီဘျီဒုးလီၤကမၢကမၣ်မ့ၢ်နီၤ. တၢ်လၢပတသ့ၣ်ညါသ့ၣ်တဖၣ် ပစံးထီၣ်ပ phone ဒီးပသံကွၢ် AI အဝဲသ့ၣ်တဖၣ်စံးဆၢပှၤတီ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  မ့ၢ် AI တဂၤန့ၣ် လဲၤသ့ၣ်ညါတၢ်ဖဲလဲၣ်. အဝဲန့ၣ်မ့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဒုးအိၣ်ထီၣ်လီၤ. မ့မ့ၢ်ကစၢ်ယွၤအတၢ်သ့ၣ်ညါတၢ်ခဲလၢာ်န့ၣ် ပထိၣ်သတြီၤလၢတၢ်မနုၤမးတသ့ဘၣ်. သရၣ်ဖးဒိၣ်ဒၣ်တဲဝဲဒၣ် ပဝဲပသ့ၣ်ညါတၢ်န့ၣ် အိၣ်ဒၣ်တဆံးဆံးဖိလီၤ. ကစၢ်ယွၤသ့ၣ်ညါတၢ်ခဲလၢာ်ခဲဆ့, ကစၢ်ယွၤမ့ၢ်တၢ်ခဲလၢာ်ခဲဆ့အပၢ်န့ၣ် သ့ၣ်နီၣ်ထီၣ်န့ၣ်တက့ၢ်. The God is omniscient န့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်လဲၤတၢ်လၢပှၢ်မုၢ်ကနၢအပူၤန့ၣ် အနံၣ် 40 တီၢ်ပူၤန့ၣ် လိၣ်ဘၣ်ဝဲဒၣ်တၢ်အီၣ်တၢ်အီ, ဒီးကစၢ်ယွၤဟ့ၣ်အီၤတၢ်အီၣ်တၢ်အီလီၤ. ပသ့ၣ်ညါလီၤ. လိၣ်ဘၣ်ထံ, ဒီးကစၢ်ယွၤဟ့ၣ်အီၤထံလီၤ. ဒီးမုၢ်ဆါခီလဲၤတၢ်ဒ်သိးတၢ်ကိၢ်အသုတဘၣ်အီၤတဂ့ၤအဂီၢ်န့ၣ် ဒုးလဲၤဝဲလၢတၢ်အၢၣ်ထူၣ်ဖီလာ်န့ၣ်လီၤန့ၣ် ပသ့ၣ်ညါလီၤ. လၢမုၢ်နၤန့ၣ် ဒ်သိးအကထံၣ်တၢ်အဂီၢ်န့ၣ် ဒုးလဲၤတၢ်လၢမ့ၣ်အူထူၣ်ဖီလာ်, ဒီးတုၤအတုၤဆူကီၢ်ကနၤဧၢ်တစုန့ၣ်လီၤန့ၣ် ပသ့ၣ်ညါန့ၣ်လီၤ. အဝဲန့ၣ်ကစၢ်ယွၤထံၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးကစၢ်ယွၤအံးကွၢ်ပှၤလီၤ. ဒီးပကီၢ်ပယီၤအတၢ်လဲၤခီဖျိအိၣ်ဝဲဒၣ်ယဲၢ်နံၣ်, ပှၤထိၣ်ဒွးလၢ ပကီၢ်ပယီၤကသးဝံၣ်သးစ့ၤ တၢ်ပှ့ၤတၢ်ကျံၤသ့ၣ်တဖၣ်ဒိၣ်ဝဲ, ဘၣ်ဆၣ်ကစၢ်ယွၤထံၣ်ပကီၢ်ပယီၤဖိသ့ၣ်တဖၣ်, ဒီးကစၢ်ယွၤလုၢ်အီၣ်လုၢ်အီပှၤတုၤခဲကနံၣ်ညါအံၤ, ဒီးပသ့ၣ်ညါလၢကစၢ်ယွၤထံၣ်သ့ၣ်ညါပှၤလီၤ. ပမ့ၢ်ကွၢ်လၢ လံာ်စီဆှံပူၤဒုး ပကထံၣ်ဘၣ်စီၤလိာ်ဒီးအမါ ကဘၣ်ဟးထီၣ်ဝဲဒၣ်လၢစဒိၣ်ကမိရး, ဒီးအဝဲသ့ၣ်တဖၣ်မၤယံာ်မၤနီၢ်တ့ၢ်အသး, ဒီးကစၢ်ယွၤသ့ၣ်ညါအဃိသတးဒီး ကစၢ်ယွၤမၢလီၤဝဲဒၣ်ကလူးလၢကထုးထီၣ်ကွံာ်ဝဲဒၣ် အဝဲသ့ၣ်တဖၣ်လၢစဒိၣ်ကမိရးအပူၤန့ၣ်လီၤ. ဒီးခီဖျိလၢကလူးထုးထီၣ်ဝဲဒၣ် စီၤလိာ်အဟံၣ်ဖိဃီဖိသ့ၣ်တဖၣ်ဒီး အဝဲသ့ၣ်တဖၣ်ပူၤဖျဲးထီၣ်ဝဲဒၣ်လၢ ကစၢ်ယွၤအတၢ်မၤဟးဂီၤဝဲဒၣ်စဒိၣ်ဒီးကမိရး အဂ့ၢ်ဒ်လဲၣ်န့ၣ် ကစၢ်ယွၤသ့ၣ်ညါဝဲဒၣ် စီၤလိာ်န့ၣ်မ့ၢ်ဒ်ပှၤအတီအလိၤပှၤအဂ့ၤအဝါဒ်အဃိသတးန့ၣ်လီၤ. အဃိသတးဒီးကစၢ်ယွၤသ့ၣ်ညါန့ၣ်လီၤ. ဒ်န့ၣ်အသိးစီၤယိၤနါ အဝဲကဘၣ်လဲၤဆူဝ့ၢ်နံၤနဝ့ အဝဲတလဲၤဘၣ်. ဒိးထီၣ်ဝဲဒၣ်ကဘီဆူတၢ်ၡူးန့ၣ် ကစၢ်ယွၤသ့ၣ်ညါဝဲဒၣ်န့ၣ်လီၤ. အဃိသတးဒီး ကစၢ်ယွၤဃၣ်လိာ်က့ၤန့ၢ်အဝဲသ့ၣ်အသး, ဒီးတုၤဒၣ်လဲာ်န့ၣ် အဝဲကဘၣ်လဲၤက့ၤလၢဝ့ၢ်နံၤနဝ့, ဒီးကဘၣ်တဲဖျါထီၣ်က့ၤဝဲဒၣ် တၢ်ပီၢ်ယၢ်လီၤက့ၤသး ဒ်သိးပှၤနံၤနဝ့သ့ၣ်တဖၣ် ကပီၢ်ယၢ်လီၤက့ၤသးလီၤ. အဃိသတးဒီး တဘျီဘျီန့ၣ် ပတၢ်ဆိကမိၣ်န့ၣ် ပဆိကမိၣ်လၢ ကစၢ်ယွၤတသ့ၣ်ညါဘၣ်, ပကမၤဒၣ်ပကစၢ်ဒၣ်ဝဲလီၤ. ဘၣ်ဆၣ်ကစၢ်ယွၤသ့ၣ်ညါန့ၣ် ပသုတသးပ့ၤနီၣ်တဂ့ၤ. ဒီးလၢလံာ်စီဆှံပူၤန့ၣ် ပှၤလၢအသံတၢ်အဆိကတၢၢ်န့ၣ်မ့ၢ်စီၤကၤယံး, ဒီးပှၤလၢအသံအဆိကတၢၢ်န့ၣ်မ့ၢ်ဝဲဒၣ် စီၤဟ့းဘ့လးလီၤမ့ၢ်နီၤ. ဒီးစီၤကၤယံးမၤသံဝဲဒၣ်အပုၢ်စီၤဟ့းဘ့လးန့ၣ် ကစၢ်ယွၤထံၣ်လီၤ. ဘၣ်ဆၣ်သနာ်က့ ကစၢ်ယွၤသံကွၢ်အီၤမ့ၢ်နီၤ, လၢအပုၢ်အိၣ်ဖဲလဲၣ်, ဒီးအဝဲစံးဆၢဝဲဒၣ်လၢ ယတသ့ၣ်ညါဘၣ်, ယတမ့ၢ်ပှၤကွၢ်ယပုၢ်ဘၣ်. ဘၣ်ဆၣ်ကစၢ်ယွၤသ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်လီၤ. အဃိသတးဒီးပသ့ၣ်ညါလၢ ပမၤဘံၣ်မၤဘၢတၢ် လၢကစၢ်ယွၤအမဲာ်ညါတသ့ဘၣ်မ့ၢ်နီၤ. အဂ့ၢ်ဒ်လဲၣ်န့ၣ် ကစၢ်ယွၤန့ၣ်သ့ၣ်ညါတၢ်ခဲလၢာ်လီၤ. တဘျီသရၣ်ဖးဒိၣ် Dave Canary မ့ၢ်နီၤ, ပှၤသးစၢ်သံကွၢ်အီၤလၢ နသးပှၢ်နခိၣ်ဝါလံ, ပတထံၣ်နသူၣ်အူသးအူနီတဘျီဘၣ်ဒီး ဖဲန့ၣ်ပှၤသးစၢ်သံကွၢ်အီၤ, နမဲာ်မုၢ်ခူၣ်ဒီးနံၣ်ကမှံထီဘိဘၣ်မနုၤလဲၣ်. ဒီးဖဲန့ၣ်ဆၢကတီၢ်န့ၣ် သရၣ်ဖးဒိၣ်န့ၣ် အဝဲစံးဆၢဝဲဒၣ်ပှၤသးစၢ်မ့ၢ်နီၤ, ယကစၢ်လၢယဘါအီၤတဂၤအံၤ, တလိၣ်လၢယကတဲအီၤလၢကစၢ်ဧၢ, မၤန့ၢ်ယၤတၢ်အဝဲအံၤ, မၤန့ၢ်ယၤတၢ်အဝဲအံၤဒ်န့ၣ်ဘၣ်. အဝဲအတၢ်သုးတၢ်ကျဲၤလၢယဂီၢ်န့ၣ် ဂ့ၤန့ၢ်ယတၢ်ဆိကမိၣ်တက့ၢ်လီၤ. အဃိသတးဒီးသရၣ်ဖးဒိၣ်တဂၤအံၤန့ၣ် မ့ၢ်လၢအဝဲသ့ၣ်ညါကစၢ်ယွၤသ့ၣ်ညါတၢ်ခဲလၢာ် လၢပှဲၤဒီးတၢ်အဲၣ်တၢ်ကွံအဃိဒီး အဝဲအးလီၤဝဲဒၣ်အသးလၢကစၢ်ယွၤအစုပူၤသတးဒီး တၢ်သးအုးတအိၣ်ဒီးအီၤနီတမံၤဘၣ်အမဲာ်ညါ, အသးပှၢ်သဃဲးဘၣ်ဆၣ်သနာ်က့အမဲာ်န့ၣ် နံၣ်ကမှံ ဒီးမုၢ်ခူၣ်ထီဘိန့ၣ်လီၤ. အဃိသတးဒီးဒ်ပသ့ၣ်ညါလၢယွၤသ့ၣ်ညါတၢ်ခဲလၢာ်, ဒီးလၢပှဲၤဒီးတၢ်အဲၣ်တၢ်ကွံအဃိန့ၣ် ပကအးလီၤပတၢ်အိၣ်မူလၢကစၢ်ယွၤအစုပူၤ, ဒီးပကပှဲၤဒီးတၢ်သးခုတၢ်သးမုာ်တၢ်သးမံ တၢ်မဲာ်မုာ်နါစၢဒ်သရၣ်ဖးဒိၣ်တဂၤအံၤအသိးန့ၣ်လီၤ. အဂ့ၢ်ဒ်လဲၣ်န့ၣ် ယွၤသ့ၣ်ညါပှၤဒိၣ်န့ၢ်ပသ့ၣ်ညါလီၤပသး, ယွၤအဲၣ်ပှၤဒိၣ်န့ၢ်ပအဲၣ်လီၤပသး, ယွၤဆိၣ်ဂ့ၤပှၤဒိၣ်န့ၢ်ပဃ့သကွံာ်ကညးသ့ၣ်တဖၣ်အဖီခိၣ်န့ၣ် ပဝဲသ့ၣ်တဖၣ်လၢအစူၢ်က့ၤနာ်က့ၤတၢ်သ့ၣ်တဖၣ်ဒုး ပလဲၤခီဖျိဘၣ်ဒီးပသ့ၣ်ညါလီၤ. အဃိသတးဒီး ကစၢ်ယွၤသ့ၣ်ညါတၢ်ခဲလၢာ်လီၤ. အဃိသတးဒီး God is omniscient. ယွၤသ့ၣ်ညါတၢ်ခဲလၢာ်အဃိသတးဒီးတၢ်ခဲလၢာ်န့ၣ် ပကဘၣ်ဒိးအါလီၤက့ၤလၢကစၢ်ယွၤအစုပူၤ, ပကဒိးဘၣ်တၢ်သူၣ်မံသးမံလီၤ. ပမ့ၢ်တဒိးအါလီၤလၢကစၢ်ယွၤအစုပူၤဘၣ်ဒီး ပတဒိးဘၣ်တၢ်သူၣ်မံသးမံဘၣ်န့ၣ်လီၤ. ဒီးတၢ်ဂ့ၢ်သၢဘီတဘီလၢပှၤဃုသ့ၣ်ညါဝဲဒၣ် ကစၢ်ယွၤအတၢ်မ့ၢ်တၢ်လီၤ. ယွၤလၢအအိၣ်ဒီးတၢ်စိကမီၤလၢတၢ်ခဲလၢာ်အဖီခိၣ်န့ၣ်လီၤ. The God is omnipotent န့ၣ်လီၤ. ပသ့ၣ်ညါလၢ ကစၢ်ယွၤအစိကမီၤဒိၣ်န့ၢ်တၢ်ခဲလၢာ်, ကစၢ်ယွၤအစိကမီၤဒိၣ်န့ၢ်မုၣ်ကီၤလံၢ်လီၤ. ပမ့ၢ်ကွၢ်လၢ 1 ၡမူၤအ့လးအဆၢဒိၣ် 7 အဆၢဖိ 16 တုၤလၢ 17 န့ၣ်, တဘျီန့ၣ် ပှၤဖလ့ၡသးဖိသ့ၣ်တဖၣ် သးကဟဲမၤနးမၤဖှီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒိၣ်မး, ဒီးတဲဘၣ်ဝဲဒၣ်စီၤၡမူၤအ့လးလၢ ကဘၣ်ပာ်ကတီၤ တဘၣ်ပာ်ကတီၤတၢ်ထုကဖၣ်လၢအဂီၢ်တဂ့ၤအဃိဒီး, စီၤၡမူၤအ့လးန့ၣ် ပသ့ၣ်ညါလၢဘါထုကဖၣ်န့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် အဂီၢ်သပှၢ်ပှၢ်လီၤမ့ၢ်နီၤ. ဒီးတုၤမ့ၢ်ပှၤဖလ့ၡသးဖိသ့ၣ်တဖၣ် ကဒုးဝဲဒၣ်ပှၤအံၣ်စရ့လးဖိအခါန့ၣ်, ပှၤဖလ့ၡသးဖိအသုးမုၢ်အဖီခိၣ်မ့ၢ်နီၤ, လီဝၢ်ဒံး လီသီၣ်သတြူၢ်သတြီၢ်ဒိၣ်ဒိၣ်ကလဲာ် မုၢ်မုၢ်အဃိသတးဒီး ပှၤဖလ့ၡသးဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်, ဒီးဃ့ၢ်ထီၣ်ကွံာ်ဝဲဒၣ်ဒီး ပှၤအံၣ်စရ့လးဖိသ့ၣ်တဖၣ်သ့ၣ်ညါလၢ အပျံၤတၢ်ဒီး အံၣ်စရ့လးဖိသ့ၣ်တဖၣ် လူၤမၤနၢၤဒီးကျီသံကွံာ်အီၤ, ဒီးပကတဲလၢအပူၤန့ၣ် ပှၤဖလ့ၡသးဖိသ့ၣ်တဖၣ် တဟဲလၢာ်ဆူအံၣ်စရ့လးအကီၢ်လၢၤနီတဘျီဘၣ်. အဝဲန့ၣ်မ့ၢ်ဝဲဒၣ်စီၤၡမူၤအ့လးပၢတၢ်အဆၢကတီၢ်န့ၣ်လီၤ. အဃိသတးဒီးပသ့ၣ်ညါလၢတၢ်မၤအသးမ့ၢ်နီၤ, တလိၣ်လၢပှၤအံၣ်စရ့လးဖိသ့ၣ်တဖၣ်ဒုးတၢ်ဒီးပှၤဖလ့ၡသးဖိဘၣ်, ကစၢ်ယွၤဒုးန့ၢ်အီၤမ့ၢ်နီၤ. ကစၢ်ယွၤအစိကမီၤန့ၣ်မ့ၢ်တၢ်လၢအဒိၣ်ယိာ်လီၤ. အဃိသတးဒီးအလီၢ်စဲဃဲးလၢပှၤအံၣ်စရ့လးဖိသ့ၣ်တဖၣ် ပလၢၢ်ဘၣ်ဝဲ, ဒီးထံၣ်ဘၣ်ဝဲ, ဒီးဖဲစီၤယိၤၡူဒုးတၢ်အဆၢကတီၢ်န့ၣ် စီၤယိၤၡူဃ့ဘါထုကဖၣ်လၢမုၢ်ဒီးလါသ့ၣ်တဖၣ်ကအိၣ်ကတီၢ်, ဒီးပှၤလၢအဆိကတီၢ်ဝဲဒၣ်တၢ်ဒ်န့ၣ်သ့န့ၣ် မတၤမးဆိကတီၢ်တသ့, အပှၤကူၣ်ဘၣ်ကူၣ်သ့သ့ၣ်တဖၣ်ထိၣ်ဒွးတဘၣ်ဘၣ်, ဘၣ်ဆၣ်သနာ်က့ ကစၢ်ယွၤန့ၣ် လၢပှဲၤဒီးအစိကမီၤဒီး ဒုးအိၣ်ကတီၢ်ဝဲဒၣ်တၢ်သ့ၣ်တဖၣ်န့ၣ်သ့, ယွၤလၢအလၢပှဲၤဒီးအစိကမီၤ လၢတၢ်ခဲလၢာ်အဖီခိၣ်မ့ၢ်နီၤ. အဃိသတးဒီး ပသ့ၣ်ညါလၢ ပှၤလၢအဘါဝဲဒၣ် ပှၤကညီသ့ၣ်တဖၣ် ဘါဝဲဒၣ်ထံကစၢ်, ကီၢ်ကစၢ်, မုၢ်ကစၢ်, လါကစၢ်, တၢ်ခဲလၢာ်ခဲဆ့အကစၢ်အီၤန့ၣ် တၢ်စိတၢ်ကမီၤခဲလၢာ်ခဲဆ့န့ၣ် အိၣ်ဒၣ်လၢကစၢ်ယွၤအစုပူၤန့ၣ် အလီၢ်စဲဃဲးလၢပဝဲသ့ၣ်တဖၣ်ပကဘၣ်သ့ၣ်ညါန့ၣ်လီၤ. အအံၤမ့ၢ်ကစၢ်ယွၤလၢအအိၣ်ဒီးတၢ်စိတၢ်ကမီၤ လီၣ်ဖျါထီၣ်အစိကမီၤလၢအံၣ်စရ့လးအဂီၢ်မ့ၢ်နီၤ. ဒီးဘှ့ၣ်လီၤစီၤ magazine အပူၤန့ၣ် ပာ်ဖျါထီၣ်ဝဲဒၣ်ဝ့ၢ် ဂျပန်အဝ့ၢ်လၢအမ့ၢ် Kura အဖီခိၣ်န့ၣ် တၢ်ဒုးခံဘျီတဘျီအဆၢကတီၢ်မ့ၢ်နီၤ. ဒီး atomic မ့ၣ်ပိၢ်မ့ၢ်နီၤ, ကလီၤဘၣ်လၢဖုၣ်ခီၣ်အဝ့ၢ်ခံဝ့ၢ်အဖီခိၣ်လီၤမ့ၢ်နီၤ, မ့ၣ်ပိၢ်တဖျၢၣ်န့ၣ်. ဒီးဝ့ၢ်အံၤန့ၣ် မ့ၢ်ဝ့ၢ်လၢ အိၣ်လၢ Hiroshima ဒီးဝ့ၢ် Nagasaki အဘၢၣ်စၢၤမ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ် ကဘီယူၤန့ၣ် ယူၤဒီးကလဲၤတ့ၢ်လီၤမ့ၣ်ပိၢ်လၢဝ့ၢ်ခိၣ်ဒူ Kura အလိၤ, ဒီးတုၤမ့ၢ်အဝဲလဲၤတုၤဝဲဒၣ်လၢဝ့ၢ်အခိၣ်န့ၣ်မ့ၢ်နီၤ, Kura အဝ့ၢ်ခိၣ်န့ၣ် အဝဲသ့ၣ်တဖၣ်ကတ့ၢ်လီၤတၢ်န့ၣ် တၢ်အၢၣ်မ့ၢ် တၢ်အၢၣ်သ့ၣ်တဖၣ်တီၣ်ဒိၣ်မး တုၤဒၣ်လဲာ်န့ၣ် အဝဲသ့ၣ်တဖၣ်ထံၣ်တၢ်တသ့လၢၤဘၣ်, ထံၣ်ဝဲဒၣ်ဝ့ၢ် Kura တဝ့ၢ်န့ၣ်တသ့လၢၤဘၣ်. ဒီးယူၤဝ့ၤဝီၤကယံာ်ဝဲဒၣ် 55 မံးနံးညါဒီး အဃိသတးဒီးကဘီယူၤန့ၣ် အသိလၢာ်ကွံာ်ဃၣ်ဃၣ်သတးဒီး ဘၣ်က့ၤဝဲဆူအအိၣ်လီၤ, ဘၣ်က့ၤဆူတၢ်လီၢ်လၢအအိၣ်လီၤမ့ၢ်နီၤ. အမဲရကၤကဘီယူၤန့ၣ် ကဟဲက့ၤတ့ၢ်လီၤတၢ်လၢ ဂျပန် လၢ Kura အဝ့ၢ်မ့ၢ်နီၤ. ဒီးအဝဲသ့ၣ်တဖၣ်က့ၤပူၤကွံာ်ဒီး အဝဲသ့ၣ်တဖၣ်ကွၢ်လီၤဝဲဒၣ်ဝ့ၢ် Kura န့ၣ် တရံးကွၢ်က့ၤဝဲဒၣ်ဒီး အလီၢ်ခံန့ၣ်ထံၣ်ဝဲဒၣ်လၢဝ့ၢ် Kura, ထံၣ်ကဒီးအဝ့ၢ် Kura လီၤတံၢ်လီၤဆဲး တၢ်အၢၣ်သ့ၣ်တဖၣ်တအိၣ်လၢၤဘၣ် နီတစဲးဘၣ်မ့ၢ်နီၤ. ဒီးလၢ စှၤနွံမ့ၢ်နီၤ တၢ်မၤန့ၢ်တၢ်ကစီၣ်မ့ၢ်နီၤ, တၢ်ကစီၣ်လၢဝ့ၢ် Kura အပူၤန့ၣ်ဒီး ပှၤအမဲရကၤသုးဖိသ့ၣ်တဖၣ်အကထိတဖၣ် ဘၣ်တၢ်ဖီၣ်န့ၢ်အီၤလၢဖဲန့ၣ်မ့ၢ်နီၤ, ဒီးဘၣ်တၢ်ပာ်အီၤလၢဝ့ၢ် Kura လီၤ. ဘၣ်သ့ၣ်သ့ၣ်ကဘီယူၤန့ၣ် မ့ၢ်လဲၤယူၤဒီး မ့ၢ်လဲၤတ့ၢ်လီၤတၢ်ဒီး အဝဲကမၤသံဘၣ်စ့ၢ်ကီး အသုးမုၢ်သုးဘိသ့ၣ်တဖၣ်အါအါဂီၢ်ဂီၢ်လီၤမ့ၢ်နီၤ. ဘၣ်ဆၣ်သနာ်က့ တုၤမ့ၢ်ပှၤနီၣ်ကဘီယူၤန့ၣ် ကလဲၤတ့ၢ်လီၤဝဲဒၣ်မ့ၣ်ပိၢ်န့ၣ် ဝ့ၢ် Kura အလိၤတဂၤန့ၣ် နၢ်ဟူတၢ်ကစီၣ်တဘျီအံၤဒီး အဝဲအသး ဆဲးဖျီအသးဝဲတုၤဒၣ်လဲာ်န့ၣ် အဝဲ တဲဘၣ်ဝဲဒၣ်ကစၢ်ယွၤတၢ်ဘျုးလီၤကစၢ်ဧၢ, ဒီးအအံၤန့ၣ်မ့ၢ်ဒၣ်ယွၤလၢအအိၣ်ဒီးအစိကမီၤလၢတၢ်ခဲလၢာ် လၢအတၢ်မၤစၢၤက့ၤအဖိအလံၤအမဲရကၤသုးဖိသ့ၣ်တဖၣ်လၢဘၣ်တၢ်ဖီၣ်ဃာ်အီၤ ဒီးပာ်အီၤလၢဝ့ၢ်ခူရဲၣ်လီၤ. ဖဲန့ၣ်ဆၢကတီၢ်တၢ်အၢၣ်မ့ၢ်တဒီသဒၢဒီးအဝဲကလဲၤတ့ၢ်လီၤ. ဒီးဝ့ၢ်ခူရဲၣ်အပူၤန့ၣ် အဝဲအမဲရကၤသုးမုၢ်သုးဘိသ့ၣ်တဖၣ်ကသံဝဲကိးဂၤဒဲး ခီဖျိလၢအဝဲမၤသံဘၣ်က့ၤ အထံအကီၢ်လီၤ, အထံဖိကီၢ်ဖိသ့ၣ်တဖၣ်လီၤ. အဃိသတးဒီး ကစၢ်ယွၤန့ၣ်လၢပှဲၤဒီးအစိကမီၤလီၤ. တဘျီဘျီန့ၣ် ပမ့ၢ်နၢ်ဟူဝဲဒၣ်ကဘီယူၤသီၣ်ဖဲအံၤန့ၣ် ပဘါထုကဖၣ်တဘျီဃီန့ၣ် မူခိၣ်စူၤတၢ်အၢၣ်ဟဲထီၣ်အီၤ, တၢ်ဝဲန့ၣ်န့ၣ် မ့ၢ်ကစၢ်ယွၤစံးဆၢပတၢ်ထုကဖၣ်တခါမ့ၢ်နီၤ. အဝဲန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ပဘၣ်သ့ၣ်ညါလၢ God is omnipotent, ကစၢ်ယွၤန့ၣ် အိၣ်ဒီးအစိကမီၤလၢတၢ်ခဲလၢာ်ခဲဆ့အဖီခိၣ်လီၤန့ၣ် ပသမၢလီၤတအိၣ်ဘၣ်. အဃိသတးဒီးအလီၢ်စဲဃဲးလၢပကဘၣ်စံးဘျုးက့ၤကစၢ်ယွၤ လၢယွၤလၢပှဲၤဒီးအစိကမီၤန့ၣ်လီၤ. တၢ်ကတိၤလၢခံန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ယွၤအထူအယိာ်လၢပဘါအီၤတဂၤန့ၣ် မ့ၢ်ယွၤလၢအအိၣ်လၢတၢ်လီၢ်ကိးပူၤဒဲး, ယွၤလၢအသ့ၣ်ညါတၢ်ခဲလၢာ်, ယွၤလၢအအိၣ်ဒီးအစိကမီၤလၢတၢ်ခဲလၢာ်အဖီခိၣ်အဃိသတးဒီး ပကဘူၣ်ထီၣ်ဘါထီၣ်ဒီးဒိးန့ၢ်ဘၣ်တၢ်လၢတၢ်ပှဲၤလၢပဂီၢ် လၢကျဲကိးဘိန့ၣ်တက့ၢ်န့ၣ် မ့ၢ်ဝဲဒၣ်တၢ်ဒုးသ့ၣ်ညါန့ၣ်လီၤ. အဃိသတးဒီး မုၢ်မဆါတနံၤတၢ်ဂၢၢ်တၢ်ကျၢၤန့ၣ်အိၣ်ဒၣ်လၢယွၤလီၤ. အဃိသတးဒီးလံာ်ထါစံးထီၣ်ပတြၢၤပာ်ဖျါထီၣ်ဝဲဒၣ်န့ၣ်လီၤ. ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးအလီၢ်လၢပဂီၢ်အစိၤစိၤဃၣ်ဃၣ်လီၤ. တမ့ၢ်လၢပစိၤမးဘၣ်. တမ့ၢ်စ့ၢ်ကီးလၢပဖံပဖုလၢပျၢၤလၢကစၢၢ်, ကစၢ်ယွၤမ့ၢ်ကစၢ်တဂၤလၢအစိၤစိၤဃၣ်ဃၣ်ဒီးယွၤအထူအယိာ်တဂၤန့ၣ် ပကနာ်အီၤ, ဒီးပကသ့ၣ်ညါလၢ God is omnipotent, God is omnipresent, God is omniscient မ့ၢ်နီၤ. ကစၢ်ယွၤအိၣ်လၢတၢ်လီၢ်ကိးပူၤဒဲး, ကစၢ်ယွၤသ့ၣ်ညါတၢ်ခဲလၢာ်, ဒီးကစၢ်ယွၤလၢပှဲၤဒီးအစိကမီၤန့ၣ် ပကပလၢၢ်ဘၣ်လၢပတၢ်အိၣ်မူပူၤဒီး ပကမူအါထီၣ်ဒ်တၢ်ဘၣ်ယွၤအသးအသိးကသ့ကန့ၢ်အီၤန့ၣ် မ့ၢ်ဝဲဒၣ်တနံၤညါအံၤ တၢ်ဒုးသ့ၣ်နီၣ်ထီၣ်က့ၤပှၤ လၢထူကလုၢ်ယွၤကထါလၢအမ့ၢ်ဝဲဒၣ် ယွၤအထူအယိာ်န့ၣ်လီၤ.